ကိး ဝဲလၢဂ့ၤ ဟါလၢဂ့ၤ နံၤလၢဂ့ၤ အိၣ်ဆူၣ်လီၤသးကိးဂၤဒဲး တၢ်သးညီကမီၤမး မင်္ဂလာညါလံဘၣ်နီၤ. ဝဲဒၣ်ပုၢ်ဝဲၢ်နီၢ်ကၠီလီၤမၤဖံးဖုမုၢ်ဂၢ်ဖးတံၢ်ကိးဒံကဒဲး သူၣ်ဘီၣ်သးစၢ်နီၤ ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ အိၣ်ဆူၣ်လီၤကိးဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဒံကိးဒဲးဘျါတက့ၢ်နီၤ ဟဲပျးတၢ်ကစီၣ် ဒ်လၢဘၣ်မ့ၢ်နီၤ ဖါတံၢ်ဆွံမီၤ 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 ယၤနဲ မ့ၢ်ဝဲလီၤန့ၣ် အါထီၣ်လၢ ဖါတံၢ်ဖိထီ ဖါတံၢ်ဖိထီနီၤ ဝံသးစူၤန့ၣ်ကိးအမံၤလၢမ့ၢ်ဘၣ်နီၤ အဝဲဒၣ်ပကလဲၤလၢသုးက့ဃုတၢ်ကစီၣ်နီၤ သုးက့ဃုတၢ်ကစီၣ်နီၤ ပကတဲဒၣ်လၢကမျၢၢ်ဒ်ဘၣ်မၤမဲာ်သၣ်တမျိုးနီၤ ပကဘၣ်အဲၣ်ကမျၢၢ် ပကဘၣ်တဲဒီးကမျၢၢ်တမျိုး တမ့ၢ်လၢ ပကဘၣ်အိၣ်ဒီးတၢ်နံၤကမှံနီၤ အဝဲဒၣ်ကဘၣ်အိၣ်ဒီးတၢ်နံၤကမှံ တၢ်တီတၢ်လိၤ တၢ်သူၣ်ဖှံသးညီ ပမ့ၢ်တဲလၢပှၤအၢပှၤသီဘၣ်ဂ့ၢ်ကျိၤဒီး ပမဲာ်သၣ်ဒီး ပကဘၣ်ခီလဲၤကဒါတမျိုးယဲလီၤမး မ့ၢ်ဧါ. ပကဲပှၤကညီန့ၣ် လဲၤဒီးဖိသၣ်ကဘၣ်သ့ လဲၤဒီးသးပှၢ်ကဘၣ်သ့ လဲၤဒီးခိၣ်နၢ်ကဘၣ်သ့ လဲၤဒီးကမျၢၢ်ကဘၣ်သ့ လဲၤဒီးတၢ်ဘူၣ်တၢ်ဘါကဘၣ်သ့ ကဘၣ်တဲတၢ်သ့မျိုးမျိုးမးနီၤ ပကဲပှၤကညီတဂၤန့ၣ် အဝဲဒၣ်မးကတဲဝဲဒၣ်လၢပှၤဂ့ၤပှၤဝါနီၤ တမ့ၢ်လၢယတဲလိာ်သးယဂ့ၤယဝါတမ့ၢ်ဘၣ်နီၤ 8 မံးနံး အိၣ်လၢ 2 မံးနံးလီၤနီၤ ကလဲၤလီၤ အဝဲ တၢ်မ့ၢ်ဟါညါဝံသးစူၤနီၤ ယတဲအမ့ၢ်ကဆူၣ်တစဲးနီၤ ကဆူၣ်တစဲး အိၣ်ဆူၣ်လီၤစဲးနီၤ လဂၤယိာ်နီၤ ယချဲးမဆိနီၤပ့ၢ်န့ၣ် ယလီၤထါဝဲယမဆိန့ၣ်နီၤပ့ၢ်န့ၣ် အိၣ်ဆူၣ်လီၤကိးဝဲတံၤဝဲဒၣ် ယအဲၣ်ဒိး ယမ့ၢ်တဲလၢပှိၢ်နကနၣ်မ့ၢ်တကျၢၤန့ၣ် အဝဲ comment နီၤ မ့ၢ်တဲလၢပှၤကညီ ယကတဲဒၣ်ဝဲနီၤတံၤနီၤ အဝဲဒၣ်လၢသုးက့ယဲၢ်န့ၣ် ပှၤထီၣ်တၢ်အိၣ်ဖှိၣ်မၤသးဒ်လဲၣ်တံၤ အဝဲဒၣ်ယနၢ်ဟူလၢ NC ခိၣ်နၢ်ဘၣ်န့ၣ်နီၤ အဝဲတဲ အဝဲ နဟဲကနၣ်အံၤတၢ် ယကတဲလီၤတၢ်တဟါညါအံၤဒီး နဟဲကနၣ်အံၤ ယကတဲလီၤတၢ်တဟါညါအံၤ ယစံးဘျုးစံးဖှိၣ်နၤဖးဒိၣ်နီၤတံၤ နအိၣ်လၢသုးက့ယဲၢ်နီၤ ကဲဝဲဒၣ်လၢ ပှၤထီၣ်တၢ်အိၣ်ဖှိၣ်လၢဖုဘီအအိၣ်န့ၣ် ဝဲဒၣ်ဖုဘီ NC ခိၣ်နၢ်ဘၣ်န့ၣ် ကတိၤပှၤတၢ်လၢအီၣ်မၢခးပယီၤနီၤ တၢ်မ့ၢ်ဟီန့ၣ် တၢ်ဂ့ၢ်တၢ်ကျိၤဟဲထီၣ်ကဒါလၢဝဲဒၣ်လၢဂ့ၢ်ဂီၢ်အူလၢ န့ၣ်တခါန့ၣ်နီၤ ယအဲၣ်ဒိးတဲတံၤ နဟဲကနၣ် ယတဲလီၤတၢ်ဒီး စံးဘျုးစံးဖှိၣ်နၤဖးဒိၣ်လီၤနီၤ တၢ်ဘျုးဖးဒိၣ်ကံလီၤနီၤ ယတဲဒၣ်ကဒီး ကနၣ်ဘၣ်နၤနီၤ ယတဲတၢ်မ့ၢ် တမ့ၢ်လၢ တမ့ၢ်တၢ်တဲအီၣ်နီၤခဲဖးတမ့ၢ်ဘၣ်နီၤ ယတဲတၢ်မ့ၢ်တၢ်တီလီၤဝဲ တၢ်ကစီၣ်ဂ့ၢ်ဂီၢ်အူလီၤဝဲဒၣ်လၢ တနံၤညါတၢ်ဂ့ၢ်တၢ်ကျိၤဟဲထီၣ်လၢသုးက့ဃုပူၤန့ၣ် ယမ့ၢ်တဲထီၣ်ဆွေမီၤဂ့ၢ်ကျိၤန့ၣ် ညါနဲၣ်ဂ့ၢ်ကျိၤန့ၣ် တၢ်ကူးဟဲထီၣ်အံၤပှံၤဧါ ဝဲဟ့ၣ်ဒုးခီလဲမဲာ်သၣ်ဒံးဧါ ဟ့ၣ်ဒုးခီလဲမဲာ်သၣ် မ့ၢ်တဲဒၣ်ကမျၢၢ်တဝဲကၠီဒံးဘၣ်နီၤ အဝဲဟ့ၣ်ဒုးခီလဲမဲာ်သၣ်လံနီၤ မဲာ်သၣ်ဒီးကခီလဲသးယါလဲၣ်ဒီးခီကွၢ်ပယါနီၤ ခီလဲသးယါလဲၣ်ဒီး ကွၢ်ပယါဒီးနီၤ ဖါတံၢ်ဆွေမီၤဒီး ယတပျၢ်လီၤဘၣ်ဖါတံၢ်ဆွေမီၤတသီခံသီနီၤ ဖါတံၢ်ဆွေမီၤ ယတပျၢ်လီၤဘၣ်ဆွေမီၤ တၢ်ကစီၣ်ဝဲတသီခံသီန့ၣ် ဝဲဒၣ်လဲၤတုၤဝဲဒၣ်လၢ ဘံၣ်နဲၣ်ဘှဲနီၤ မ့ၢ်သုနီၢ်ပတဲယၤနီၤ ယပျၢ်လီၤခံသီသၢသီဆဲးတဲာ်န့ၣ် လွံၢ်သီယဲၢ်သီဆဲးတဲာ် ဖါတံၢ်ဆွေမီၤထီၣ်စ့ယိၣ်န့ၣ်ယၤ အဝဲဒၣ်ဖံးတိထီၣ် ယတပျၢ်လီၤဘၣ်သီခံသီ အဝဲတုၤဝဲဒၣ်လၢ န့ၣ်လံနီၤ အဃိမ့ၢ်န့ၣ် နၣ်ရံၣ် 10 တုၤလံ ပန့ၣ် 10 ထိလံနီၤ ပကလဲၤတၢ်ကစီၣ်နီၤ ဝံသးစူၤနီၤ ကမျၢၢ် ယမ့ၢ်တဲအါန့ၣ် မ့ၢ်ဆူၣ်နၤ အိၣ်ဃ့ဝံသးစူၤလၢကမျၢၢ် အိၣ်ဆူၣ်လီၤစဲးန့ၣ် ယလီၤဆဲးချဲးလဂၤမဆိနီၤပ့ၢ်န့ၣ် ဝံသးစူၤန့ၣ် ယမလံၤလၢသဒ့လီၤန့ၣ် ယမချဲးဝံၤလၢစီၣ်ဟီ ယချဲးလၢစီၣ်အ့ၣ်ဝိ နါအ့ၣ်လၢသ့ဘၣ်ခီ ဂဲၤ comment အမၢလီၤလၢဖျၢၣ် ယမလီၤလၢဖျၢၣ်နီၤဂၤ 2021 လါ 11 ဘ့ၣ် 11 သီ မ့ၢ်ဝဲဒၣ်လၢ မုၢ်ဆါခီ 2021 လါ 11 ဘ့ၣ် 11 သီ ကနၣ်မ့ၢ်ထံနီၤ 2021 11 လပိုင်း 11 ရက်နေ့ 2021 လါ 11 ဘ့ၣ် 11 သီ 2021 လါ 11 ဘ့ၣ် 11 သီ မ့ၢ်ဝဲဒၣ်လၢသုးက့ဃု မ့ၢ်ဝဲဒၣ်လၢ ခိၣ်သၢဖျၢၣ် မ့ၢ်ဝဲဒၣ်လၢ ဆက်ဆံရေး ကိးလၢ ဆက်ဆံရေးရုံးနီၤ ဆက်ဆံရေးရုံး ခိၣ်သၢဖျၢၣ်ကပၤ ဆက်ဆံရေးရုံး မ့ၢ်ဒီးဝဲဒၣ်လၢ ဖါတံၢ်ဖိထီ ဖါတံၢ်ဖိထီ ဖါတံၢ်ယၤနဲၣ် ဖါတံၢ်ဆွေမီၤ ဝဲဒၣ်ပကလဲၤဆိလၢ ယၤနဲၣ် ဆွေမီၤဒီး ယၤနဲၣ်န့ၣ် ပကလဲၤဆိလၢခံ ပကလဲၤဆိဝဲဒၣ်လၢ တၢ်ဂ့ၢ်တၢ်ကျိၤတနံၤညါအံၤတကဲး အဝဲဒၣ် ဟိဟိဟိ ယကဲသ့ၣ်ဒၣ်မး ဟ့ၣ်စံး မၤအံးဆဲး လါဝံၤလီၤ. အဲၣ်ဒိးတဲဝဲဒၣ်လၢ ဖါတံၢ်ဖိထီနီၤ တၢ်တနံၤညါန့ၣ် ဖဲမဟါတဟါန့ၣ် ဝၤထီၣ်တၢ်အိၣ်ဖှိၣ်သုးက့ယဲၢ် ဝၤထီၣ်ဝဲတၢ်အိၣ်ဖှိၣ်သုးက့ယဲၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်လၢ KNU ခိၣ်နၢ်ဝဲ KNLA ခဲလၢာ် တၢ်ကရၢကရိကိးဖုဒဲး ဖီၣ်တၢ်စုကဝဲၤလဲၤထီၣ်တၢ်အိၣ်ဖှိၣ်ဖဲန့ၣ်ဝံၤ မ့ၢ်ဝဲဒၣ်လၢ NCA ခိၣ်နၢ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်ကတိၤခးပယီၤန့ၢ်လၢာ်လံနီၤ. သုးက့ကိးဘ့ၣ်ဒဲး သုးကိးဖုဒဲး တၢ်ကရၢကရိကိးဂၤဒဲး ခးပယီၤန့ၢ်လၢာ်လံနီၤ. ယအဲၣ်ဒိးတဲ သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ သုးက့နွံဘ့ၣ်န့ၣ်နီၤ ခးပယီၤန့ၢ်လၢာ်လံနီၤ. အဝဲအၢၣ်လီၤသးဝံၤလံနီၤ. တၢ်မ့ၢ်ခီန့ၣ် ယခ့ၣ်ဒုးပျီၢ်ဂၤကမျၢၢ် ခံထံၣ်တထံၣ်ကမျၢၢ်ပှၤအါဂၤကျါ ပှၤသ့ၣ်တဖၣ်န့ၣ် NCA ခိၣ်နၢ်ခါန့ၣ် ယဒ်သိးယတၢ်ထံၣ်န့ၣ် မ့ၢ်ကမၣ်တကမၣ်သ့ၣ်ညါအီၤနီၤ. နသုတၢ်တခါန့ၣ်အီၤဒုး မ့ၢ်ဘၣ်ဆၣ်လၢယကတဲဝဲဒၣ်လၢ NCA တၢ်ဂ့ၢ်တၢ်ကျိၤန့ၣ် နသုဘၣ်နီၤခဲဖးနီၤ. ယတၢ်တဂၤတၢ်ထံၣ်န့ၣ် တၢတထံၣ်န့ၣ် ပှၤဖီၣ်နီၢ်ခ့ထွ့မ့ၣ်န့ၣ် အသ့ၣ်သ့ၣ်ကဘၣ်ဒ်သိးနီၢ်ခ့ထွ့မ့ၣ် အသ့ၣ်သ့ၣ်ညါလီၤသးအခိၣ်ဃိမ့ၢ်န့ၣ် ဟးက့ၤလဲၤအီၤခိၣ်လၢကမျၢၢ် ဟးက့ၤလဲၤအီၤသးလၢပှၤကညီအိၣ် တထံၣ် ခံထံၣ်တထံၣ်ဒီးန့ၣ် ဘၣ်ဆၢဝဲဒၣ်လၢ ပှၤကထီလဲထီၣ်ခိၣ်နၢ်လၢအသီန့ၣ် ဒ်သိးသုးက့ဃုပှၤကထီလဲထီၣ်ခိၣ်နၢ်အသီန့ၣ် ဒ်သိးပှၤကထီထီၣ်ခိၣ်နၢ်အသီန့ၣ် ဒ်သိးဝဲဒၣ်လၢအလီၢ်အလၤ တလီၤမၢ်ဘၣ်ဘၣ် ဒ်သိးပှၤတပာ်အိၣ်ဘှံးဘၣ်သ့ၣ်ဧါန့ၣ် အသ့ၣ်ကကူၣ်တရံးဒၣ် အသ့ၣ်ဟ့ၣ်လီၤပှၤတၢ်ကလုၢ် အီၣ်မၢခးပယီၤန့ၢ်လၢာ်လံ. ကဲ နသုဟ့ၣ်လီၤပှၤတၢ်ကတိၤဝံၤလံ, နသုမၢခးပယီၤန့ၢ်လံ. တၢ်တနံၤညါအံၤန့ၣ် သုးက့ဃုနီၤ, ဝဲတမ့ၢ်တၢ်နီၤခဲဖးလၢၤဘၣ်နီၤ, လၢမုၢ်ကီၢ်န့ၣ် ယတဲ NCA လၢသုးက့ယဲၢ်န့ၣ် ဟ့ၣ်လီၤပှၤတၢ်ကတိၤ, တၢ်တနံၤညါန့ၣ် ပယီၤဟဲထီၣ်ဝဲဒၣ်လၢသုးက့ဃု ဟဲထီၣ်ဝဲဒၣ်သုးက့ဃုနီၤ, 2021 လါ 11 ဘ့ၣ် 11 သီ, ပယီၤဟဲထီၣ်ဝဲဒၣ်လၢသုးက့ဃုတက့ၢ်န့ၣ် မ့ၢ်ဝဲဒၣ် မတၤတဂၤလဲၣ်, မ့ၢ်ဝဲဒၣ်လၢ ဆက်ဆံရေးရုံး အမံၤလၢ ဖါတံၢ်ဖိထီ, အဝဲဖီၣ်ဝဲဒၣ် ကွဲးဝဲဒၣ် ကွဲးလံာ်မး, ဝဲဒၣ်မ့ၢ်တဲဝဲဒၣ်လဲၣ် အဝဲဖီၣ်ဝဲဒၣ် ပယီၤက မ့မ့ၢ်လၢ ဖါတံၢ်ဖိထီ, မ့မ့ၢ်လၢခံဂၤတဂၤန့ၣ် လၢအဒိၣ်တဂၤန့ၣ်န့ၣ် ဖူထူထူန့ၣ်နီၤ, မ့ၢ်လၢမူဒါခိၣ် လၢထးနံၤ မူဒါခိၣ်ခံ, ပှၤခံဂၤန့ၣ်နီၤ, ပှၤအိၣ်သၢဂၤန့ၣ် ပှၤလၢတဂၤဖီၣ်စရီ ကဲဝဲဒၣ်လၢ ဖါတံၢ်ဖိထီ ဖီၣ်စရီ, ဖါတံၢ်ဖိထီအမါန့ၣ် ပယီၤမုၣ်, ယကတဲပျးနၤ ဖါတံၢ်ဖိထီ သုးက့ဃု စးလၢပှၤခးပယီၤန့ၣ် ဖါတံၢ်ဖိထီန့ၣ် ခးပယီၤတဘူၣ်ဘၣ်, ဟးပလဲၤသး, ဖါတံၢ်ဖိထီ စံၣ်ပလဲၤသး, ပှၤမ့ၢ်ခးပယီၤန့ၣ်, မ့ၢ်လီၤန့ၣ် ခံထံၣ်တထံၣ်ဒီးန့ၣ် ဖါတံၢ်ဖိထီန့ၣ် လဲၤပိာ်ကၠိၣ်န့ၢ်ပယီၤ, ဟဲကထီၣ်ကိးဝဲဒၣ်လၢဖယါသိစူၤ, လဲၤပိာ်ကၠိၣ် ပယီၤမ့ၢ်ဟဲန့ၣ် လဲၤပိာ်ကၠိၣ်န့ၢ်ပယီၤ, ဆဲးကျၢဖိဒီးပယီၤ, လဲၤပိာ်ကၠိၣ်န့ၢ်ပယီၤ, ဟးက့ၤကိးဝဲဒၣ်လၢ ခိၣ်သၢဖျၢၣ်, ကဲ, ဖါတံၢ်ဖိထီ နခိၣ်နနၢ် NCA ဒီးမးန့ၣ် ထီၣ်တၢ်အိၣ်ဖှိၣ်န့ၣ် ဟ့ၣ်လီၤပာ်တၢ်ကတိၤ, ပှၤသုးဖိဖီၣ်စုကဝဲၤကိးဂၤဒဲး ခးပယီၤန့ၢ်လံ, နနၢ်တဟူယၤ, နနၢ်တအိၣ်ယၤ, နမဲာ်သၣ်ထံတအိၣ်ယၤ, နတအီၣ်မ့ၤယၤ, နတကဲပှၤကညီယၤ, နန့ၢ်နမါနပယီၤနၤန့ၣ် နသူၣ်သးတဘၣ်လီၤတဘၢန့ၣ်ဘၣ်. ယကတဲပျးနၤ ဖါတံၢ်ဖိထီ, ယၤအံၤပှၤသုးက့ဃုဖိ, ယၤအံၤပှၤပှၤကညီ, ပှၤမၤနၢၤယကမျၢၢ်တဂၤန့ၣ် မ့ၢ်မ့ၢ်ပှၤမၤနၢၤယၤ, ပှၤမၤနၢၤကမျၢၢ်ဟီၣ်ခိၣ်တက့ၢ်, ပှၤဟံးန့ၢ်ကမျၢၢ်ဟီၣ်ခိၣ်တက့ၢ်, မ့ၢ်မ့ၢ်ပှၤဟံးန့ၢ်ယဟီၣ်ခိၣ်လီၤ. ပှၤမၤဆါကမျၢၢ်တဂၤ မ့ၢ်မ့ၢ်ပှၤမၤဆါ, ပှၤမၤသံပှၤသုးဖိတဂၤ မ့ၢ်မ့ၢ်ပှၤမၤသံယၤလီၤ. တၢ်တနံၤညါအံၤန့ၣ် ပှၤထီၣ်တၢ်အိၣ်ဖှိၣ်လၢသုးက့ယဲၢ်န့ၣ်ဝံၤလံနီၤ, ပှၤဟ့ၣ်လီၤဘၣ်နခိၣ်နနၢ်ဟ့ၣ်လီၤဘၣ်တၢ်ကတိၤဝံၤလံနီၤ. နကဲလၢခိၣ်နၢ်တဂၤ, နအိၣ်လၢရူ ဆက်ဆံရေးရုံး, သုးက့ဃု သုးရ့ၣ် 16, သုးဒ့ခံ, လဲၤလီၤအိၣ်ခိးတၢ်လၢတၢ်မဲာ်ညါ ကလဲၤလီၤခးပယီၤန့ၣ်, ဘၣ်မတၤဒုလၢပယီၤဟဲထီၣ်န့ၣ် နဘၣ်လဲၤဆဲးကျၢဒီးပယီၤလဲၣ်. ဘၣ်မတၤဒုနဘၣ်လဲၤလီၤပိာ်ကၠိၣ်ပယီၤလဲၣ်. နလဲၤလီၤပိာ်ကၠိၣ်ပယီၤန့ၣ် နလဲၤလီၤပိာ်ကၠိၣ်ပယီၤတဝီဟုလဲၣ်, နလဲၤလီၤကျဲဟုလဲၣ်, နလဲၤလီၤပိာ်ကၠိၣ်တဝီလၢ လ့နီၢ်တဝီ, လ့နီၢ်တၢ်လီၢ်, နက့ၤထီၣ်ကိးလၢ ခိၣ်သၢဖျၢၣ် ကွၢ်ယမဲာ်မ့ၢ်ထံ, ယတသးဟ့သးဆါနၤဘၣ်, ယတသးဟ့ ယတသးဆါနၤဘၣ်. ပတဲဘၣ်နၤမး ပန့ၢ်ထံကီၢ်, ပတဲဘၣ်နၤမး ပအီၣ်မ့ၤဝံၣ်, ပတဲဘၣ်နၤမး ပန့ၢ်တၢ်သဘျ့, တမ့ၢ်ဘၣ်. ပမၤသံဘၣ်နၤမး ပမ့ၢ်ကူၣ်သံကူၣ်ဆါ ပမ့ၢ်မၤသံနၤမး ပန့ၢ်ပထံကီၢ်တမ့ၢ်ဘၣ်. ပမ့ၢ်မၤသံမၤဆါနၤမး ပန့ၢ်တၢ်သဘျ့မ့ၢ်န့ၢ် တၢ်မုာ်တၢ်ခုၣ်တမ့ၢ်ဘၣ်. ပတကူၣ်သံကူၣ်ဆါနၤဘၣ်. နဟူးထီၣ်တၢ်န့ၣ်တဘၣ်ဘၣ်. ပှၤဒိးန့ၢ်နၤအိၣ်ဒံးန့ၣ် ပှၤသီၣ်တၢ်တၢ်ကတိၤမးတဘူၣ်, ပှၤဒိးန့ၢ်နၤမး ပှၤဆၢတဲာ်တၢ်ကတိၤဝံၤလံ. လၢနၤတဂၤန့ၣ် နလဲၤပိာ်ကၠိပယီၤ နလီၢ်ခံန့ၣ် မတၤတဂၤအိၣ်လဲၤစးယၤ, နလီၢ်ခံန့ၣ် အိၣ်ဝဲဒၣ်နဖါတံၢ်ဆွ့မီၤ, နလီၢ်ခံန့ၣ် အိၣ်ဝဲဒၣ်ဖါတံၢ်ယၤနဲၣ်, တၢ်ခဲလၢာ်န့ၣ် ပှၤအိၣ်ရူသၢဂၤနီၤ, ပှၤအိၣ်ရူသၢဂၤန့ၣ် ဖါတံၢ်ဖိထီ, အမါန့ၣ်ပယီၤမုၣ်, ဖိထူထူ, ဖုထူထူနီၤ, ဖုထူထူ, မူဒါခိၣ်, ဆၢဆၢယိယိ, ထါနံ, ဝဲဖုထါနံဧါနီၤ, မ့ၢ်ဝဲဒၣ်မူဒါခိၣ်ခံ နသုသၢဂၤန့ၣ် ပှၤလၢလဲၤပ လၢပှၤမ့ၢ်ခးထီၣ်ပယီၤန့ၣ် ထီဘိန့ၣ် ပှၤလၢ ဒ်သိးဖါတံၢ်ဖိထီတဂၤန့ၣ်နီၤ, ဖါတံၢ်ဖိထီနီၤ, ဖိထီ ဖိထီနီၤ အမံၤယါန့ၣ်, ထီဘိန့ၣ် လဲၤပိာ်ကၠိန့ၢ်ပယီၤ ဟံးန့ၢ်ပယီၤတၢ်ဘံၣ်တၢ်ဘၢ, ထီဘိန့ၣ် ပှၤမ့ၢ်ခးပယီၤန့ၣ် စံၣ်ပလဲၤသး, ယတလံၣ်အလီတၢ်ဘၣ်နီၤ. ယတဲနသုထီဘိလီၤ. အိၣ်လၢကမျၢၢ်ကျါ, ဆၢထၢၣ်လၢကမျၢၢ်ကျါ, ဒုၣ်ဒါန့ၣ် ဂံၢ်ဘါစၢ်လံ. ပတဲအီၤနဂ့ၢ်နကျိၤမး ပအီၣ်ဘၣ်မ့ၤ, ပတဲအီၤမ့ၢ်နဂ့ၢ်နကျိၤမး ပမံမ့ၢ်အီၣ်ဝံၣ်တမ့ၢ်ဘၣ်. ပတဘၣ်သးတဲ ပပှၤကလုာ်ကဒဲကဒဲ တဘၣ်သးတဲလိာ်သးဘၣ်. ပပှၤပခိၣ်ပနၢ်တဂ့ၤဘၣ်န့ၣ် ခိၣ်နၢ်ဂ့ၢ်ကျိၤတဘၣ်သးတဲဘၣ်, ပဘၣ်သးလၢအဂ့ၤဝါ နသုမၤအီၣ်တၢ်ပၢၢ်ဆၢ, ပှၤမ့ၢ်တဲနသုတကနၣ်တမုာ်ဘၣ်. တမ့ၢ်လၢနသုမၤတၢ်ပၢၢ်ဆၢဘၣ်. နလဲၤလီၤ နမၤန့ၢ်ပယီၤတၢ်ဘံၣ်တၢ်ဘၢ နလဲၤလီၤဖီၣ်န့ၣ် နလဲၤလီၤပိာ်ကၠိန့ၢ်ပယီၤလၢလ့နီၢ်တဝီန့ၣ်, နတၢ်ဆိကမိၣ်ဆိကမးအီၣ်ဒ်လဲၣ်, ဖါတံၢ်ဖိထီ နမံၤဟူသၣ်ဖျါလံနီၤ ခဲအံၤ, ကျိချံလၢနလဲၤခးသံပှၤကညီတဂၤန့ၣ် နကသံပှၤကညီတဂၤလီၤ. နလဲၤပိာ်ကၠိန့ၢ်ပယီၤတနံၤညါန့ၣ် ပှၤကသ့ၣ်ညါတဂၤလီၤ. အခါအံၤယတၢ်ကတိၤလၢယတဲလီၤဘျဲၣ်န့ၣ် ဟးထံကီၢ်ကိးဘ့ၣ်ဒဲး, ပှၤသ့ၣ်ညါကိးဂၤဒဲး ရှဲရှဲလီၤ. တမ့ၢ်ယဆါအီၣ်နမံၤနသၣ်ဘၣ်. ပှၤလၢယတဲလီၤတၢ်လၢအိၣ်လၢဖါတံၢ်ဖိထီပူၤအထၢပူၤဘၣ်န့ၣ် ကနၣ်မ့ၢ်တမုာ်ဘၣ်န့ၣ် အလဲၤလီၤပိာ်ကၠိပယီၤမ့ၢ်ဧါ, မ့တမ့ၢ်ဘၣ်န့ၣ် နဆဲးကျၢပှၤလၢ အိၣ်လၢလ့နီၢ်တဖၣ်န့ၣ် အက့ၤထီၣ်ကိးဝဲဒၣ်လၢဃိၣ်သၢဖျၢၣ်န့ၣ် ယအဲၣ်ဒိးတဲဒီးခဲလၢာ် ပှၤသုးဖိတၢ်ဖှီၣ်တၢ်စုကဝဲၤကိးဂၤဒဲး, အမ့ၢ်ပာ်လၢပယီၤကျါမ့ၢ်ဂ့ၤ, အမ့ၢ်လဲၤပိာ်ကၠိန့ၢ်ပယီၤမ့ၢ်ဂ့ၤန့ၣ်, အမ့မ့ၢ်ပှၤကညီအတမၤပှၤကညီတၢ်မၤ, အမ့မ့ၢ်ပှၤကညီ အလဲၤဖီၣ်န့ၣ် လဲၤကိးန့ၢ်ပယီၤန့ၣ် ခးဃုာ်ခဲလၢာ်ဝံၤလီၤ, ခးဃုာ်ခဲလၢာ်, ခးသံဝံၤပူၤပူၤဝံၤလီၤ, ရှဲရှဲလီၤ. မ့ၢ်ဧါ, ထီဘိန့ၣ် ပှၤမ့ၢ်ခးပယီၤန့ၣ် အဝဲ ဟးစံၣ်ပလဲၤသးတခးပယီၤ, ထီဘိန့ၣ် အဝဲလဲၤ ကိးန့ၢ်ပယီၤ, တမ့ၢ်လၢပကခးသံနၤတမ့ၢ်ဘၣ်နီၤ, နပာ်လၢဒုၣ်ဒါကျါဒီး ကျိတၢ်လၢကျိခိၣ်သၣ်ဃံန့ၣ် တၢ်လၢကျိန့ၣ် အတယွ့ပှၤကညီဘၣ်, ကၠီၤသူဝဲကၠီၤဝါအတယွ့ဘၣ်, နပာ်လၢဒုၣ်ဒါကျါဒီး ပှၤမ့ၢ်ခးဒုၣ်ဒါဒီး နဖျိးလီၤ, ဝဲန့ၣ်ယဟ့ၣ်တတ့ၢ်နၤဝံၤလံ, လၢခံမၤတၢ်ကဲန့ၣ်တဂ့ၤ, တဂ့ၤဘၣ်. တမ့ၢ် နကဲခိၣ်ကဲနၢ် နအိၣ်လၢစဲးစဲးယိညါ နတၢ်သ့ၣ်ညါအိၣ်ထဲလၢ်, နတၢ်ပာ်ကါအိၣ်ထဲလၢ်, နတၢ်သးကညီၤတအိၣ်ယၤ, နန့ၢ်နမါနပယီၤမုၣ် နသူၣ်ဘၣ်အၢသးဘၣ်အၢ နသူၣ်က့ၣ်သးက့ၣ် သူၣ်ဘၣ်ဆါသးဘၣ်ဆါ ပပှၤကညီဖိဘၣ်ဘၣ်မ့ၢ်ဘၣ်မနုၤဒ်လဲၣ်. ပှၤတဲနသုတဘူၣ်ဘၣ်န့ၣ် နသုတလိၣ်တဲဘၣ်. ပှၤဘူၣ်န့ၣ်ပှၤသံအိၣ်လီၤ, ပှၤဘူၣ်ဒၣ်န့ၣ် အဆိအိၣ်လီၤ, ပှၤဘူၣ်န့ၣ်ပှၤသံလီၤ, ပှၤကွၢ်န့ၣ်ပှၤဘၣ်လီၤ, ပှၤကွၢ်န့ၣ်ပှၤသးနါပှၢ်ဘျိလီၤ, ပှၤဂဲၤဆူၣ်န့ၣ်ပှၤနါဒ့ကးလီၤ, ပှၤမဲာ်ထံလီၤလီၤ ပှၤဂဲၤဆူၣ်န့ၣ် နပာ်လီၤသးလၢပှၤတဲအီၤနသုဂ့ၢ်ကျိၤ, ယနၢ်ဟူဝဲဒၣ်လၢ သုးက့ဃု ဆွ့ၣ်မီၤယၤနဲၣ် ဘၣ်ဆဲးဒီးလၢဆွ့ၣ်မီၤတဂၤန့ၣ် ပှၤတဲဂ့ၢ်ကျိၤတဘူၣ်ဘၣ်. ယၤနဲၣ် ဖါတံၢ်ဖိထီ ပှၤတဲတဘူၣ်ဘၣ်. ဖါတံၢ်ဖိထီအံၤလၢခးဝဲဒၣ် ထီဘိန့ၣ် ပှၤခးပယီၤန့ၣ် စံၣ်ပလဲၤသးခးပယီၤတဘူၣ်ဘၣ်. ထီဘိန့ၣ် အဝဲလဲၤမၤန့ၢ်ပယီၤတၢ်ဘံၣ်တၢ်ဘၢ လဲၤပိာ်ကၠိန့ၢ်ပယီၤ ဟဲက့ၤကိးဝဲဒၣ် ခိၣ်သၢဖျၢၣ် အီ ပှၤတဲနၤတဘူၣ်ဘၣ်န့ၣ် မုၢ်တဟါညါ ယကတဲဖျါနမံၤနသၣ်, နမံၤလၢဖါတံၢ်ဖိထီ, နမါန့ၣ်လၢပယီၤမုၣ်, အါစုညါ နဂ့ၢ်နကျိၤကဖျါထီၣ်, နကလဲၤကျဲဟုလဲၣ်, နကအီၣ်ဟုလဲၣ်, နကမၤနကမျၢၢ်ဟုလဲၣ်န့ၣ် နဂ့ၢ်နကျိၤကဖျါထီၣ်အါစုညါ, တၢ်တဟါညါဒ်ဖျါထီၣ်လံ. ဒီးပဝဲကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီသရၣ်သမါ ဖံဖုမုၢ်ဖါတံၢ်ကိးဂၤဒဲး ပှၤမံၤတဂၤန့ၣ် တမ့ၢ်ပှၤဂ့ၤပှၤဝါဘၣ်, ပှၤအၢပှၤသီမၤသံမၤဆါပပှၤကလုာ် အလဲၤကိးန့ၢ်ဒုၣ်ဒါန့ၣ် ပာ်ဝဲဒၣ်ဒ်သိး အဖိအမါပာ်ဝဲဒၣ်ဒ်သိး အတမူတကိးအဆွေအမျိုး, လၢအကမျၢၢ်ဒ်သိးအကစၢ် ပှၤကညီဖိန့ၣ် ပာ်ဝဲဒၣ်လၢဒုၣ်ဒါ, ဘူၣ်တဘူၣ်အံၤတမ့ၢ်ဝဲဒၣ်လၢ ဘူၣ်တဘူၣ်အံၤတမ့ၢ်ဝဲဒၣ်လၢ ဘူၣ်တဘူၣ် ကမျၢၢ်ဘူၣ် တမ့ၢ်နဘူၣ်ဘၣ် ဖါတံၢ်ဖိထီ, နတၢ်တဂၤတၢ်ဘၣ်သး နတၢ်တဂၤမၤ နမၤတသ့ဘၣ်. NCA အခိၣ်နၢ်ဟ့ၣ်လီၤပာ်တၢ်ကတိၤဝံၤလၢာ်လံနီၤ ထီၣ်တၢ်အိၣ်ဖှိၣ်နီၤ, ယအဲၣ်ဒိးတဲဒီး NCA နီၤ နသုဟ့ၣ်လီၤပာ်နသုတၢ်ကတိၤန့ၣ် နသုတၢ်တဲဒီး နသုကစၢ်ဘၣ်မၤလၢပှဲၤ ထီဘိန့ၣ် နသုပျၢ်လီၤနသုတၢ်ကတိၤန့ၣ် နသုတမၤပှဲၤနသုတၢ်ကတိၤဘၣ်. နသုတဲတမျိုး သုမၤတမျိုး မၤယဲန့ၣ်တဂ့ၤ. အခါအံၤန့ၣ် သုးက့ဃုန့ၣ် ပှၤကယူးယီၣ်ခိၣ်နၢ်အဃိမ့ၢ်န့ၣ် ဒ်သိးလၢနသုခိၣ်နၢ်ကလီၤအဃိမ့ၢ်န့ၣ် ဒ်သိးပှၤဟ့ၣ်ဒုးထီၣ်ဖိဒံဖိသၣ်ဒ်သိး ယတဲထီဘိလီၤနီၤ, ဒ်သိးမ့ၢ်ထီလဲခိၣ်နၢ်န့ၣ် ဒ်သိးအိၣ်တဟါယကိးအီၣ်ပၠးဝဲ သုးရ့ၣ် 16 သုးရ့ၣ် 17 သုးရ့ၣ် 18 မ့ၢ်လီၤသုးရ့ၣ် 102 မ့ၢ်လီၤန့ၣ် တၢ်ဘံၣ်တၢ်ဘၢသုး ပှၤယဲၢ်ဂၤန့ၣ် သုယူးယီၣ်န့ၣ်တဂၤ ဝဲဖုဖါခီ ဖုရီဘၢၣ် မ့ၢ်ဒီးပူၤစ့ဝ့ မ့ၢ်ဝဲဒၣ်န့ၣ် ကိၣ်တံ သုးရ့ၣ် 102 သုးခိၣ် ပှၤသ့ၣ်န့ၣ် ယူးယီၣ်စဲးနီၤလီၤ. ရှဲရှဲလီၤ. ဒ်သိး ဆွေမော် ယၤန့ၣ် သုတလိၣ်ယူးဘၣ်. ဒ်သိးဖါတံၢ်ဖိခီအံၤ ဖါတံၢ်ဖိခီလဲၣ် ဖါတံၢ်ဖိထီအံၤ သုတလိၣ်ယူးဘၣ်. တၢ်တနံၤညါအံၤ တၢ်ဂ့ၢ်ဂီၢ်ဂီၢ်အူဟဲကဲထီၣ်သး ပယီၤဟဲထီၣ်ဒီး မ့ၢ်ပဒုၣ်ပဒါဟဲထီၣ်ဒီး ပကဘၣ်လဲၤအိၣ်ခိးခးမ့ၢ်ဧါ, တမ့ၢ်လၢ ပှၤလဲၤထီၣ်ခးအစခါမးတမ့ၢ်န့ၣ် မ့ၢ်မ့ၢ်န့ၣ် ပကဘၣ်လဲၤထီၣ်ခးလၢအစခါနီတစဲးလိၤန့ၣ် တၢ်လၢသုးက့ဃု တမ့ၢ်လၢဝ့ၢ်တကူၣ်မၤတလ့ အတၢ်လီၢ်တၢ်ကျဲဘၣ်. ကနၣ်မ့ၢ်ထံနီၤ ဖါတံၢ်ဖိထီ ကွၢ်ယမဲာ်မ့ၢ်ထံ ပှၤကညီသွံၣ်ဂီၤဂီၤလီၤ. ပအီၣ်ပှၤကညီမံၤလီၤ ပတသးလီၤဒုၣ်ဒါပယီၤဘၣ်. ဘၣ်ယၤ ပစဲးပမျိုး ပတမူတကိး ပယီၤဒီဒူၣ်ဒီး အသူၣ်တက့ၢ်သးတက့ၢ်ဒ်သိးနၤလဲၣ်. မ့ၢ်တဲဒီးခံထံၣ်တထံၣ်ဒီး ယဖိယမါ ယမါသ့ၣ်ဒီး ဘၣ်ယၤဒီး တမ့ၢ် ပယီၤမုၢ်ဆံးဆံးဝဲနာ်က့ဒီး အကဲပယီၤမုၢ်ကၢ်ပျါနာ်က့ဒီး အကဲပယီၤမုၢ်ကၢ်ပျါနာ် အသးတလီၤပယီၤနီတစဲးလဲၣ်. ယမၤတၢ်ပၢၢ် ယမၤစၢၤ ကီၢ်သူလ့ၤ ယမၤတၢ်တမံၤတမံၤ ဟ့ၣ်ယၤတၢ်ခွဲးတၢ်ယာ်ထီဘိလီၤ. လၢနၤတဂၤလဲၤန့ၢ်အီၤဒီးပယီၤမုၢ်တဂၤ လဲၤပာ်ဒိၣ်အီၤပယီၤမုၢ် ဝဲဒၣ်ပအီၣ်ဝဲမ့ၤနာ်က့န့ၣ်နီၤ ပတသးလီၤပှၤကညီ ပသးတပာ်ပဝဲခံဘၣ်. တၢ်အီၣ်န့ၣ် အီၣ်မ့ၤသ့န့ၣ် ပအီၣ်ဘၣ်အါ အီၣ်မ့ၤသ့န့ၣ် ပအီၣ်ဘၣ်စး တနံၤညါန့ၣ် လဲၤလီၤပှၤကၠိဝဲဒၣ်လၢပယီၤလၢ လ့နီၢ်န့ၣ်နီၤ. ယအဲၣ်ဒိးတဲပှၤသုးဖိ သုးက့ဃုကိးဒံကိးဂၤဒဲး သုးက့ကိးဘ့ၣ်ဒဲး ပှၤခိၣ်နၢ်လၢ အမၤတမၤပှၤကညီတၢ်မၤ ခိၣ်နၢ်လၢအမၤန့ၢ်ပယီၤတၢ်ဘံၣ်တၢ်ဘၢ ပယီၤတၢ်ဖံးတၢ်မၤတဖၣ်န့ၣ် ခိၣ်နၢ်လၢအလဲၤပှၤကၠိန့ၢ်ပယီၤတဖၣ်န့ၣ် ခးဃုာ်ဒီးပယီၤ ခးဃုာ်ဒီးအသ့ၣ်န့ၣ်ခဲလၢာ်န့ၣ် မ့ၢ်ဧါ, ခးဒ်သိးလၢလၢညါ မူထူစ့ဖိ စံၣ်ခီၣ်လိၤလိၤန့ၣ် စံၣ်ဖျီၣ်ခံလီၤလိၤန့ၣ် အအ့ၣ်လီၤလိၤ အအ့ၣ်လီၤလိၤလၢဖျီၣ်ခံကးထၢၣ်ပူၤန့ၣ် ခးယဲန့ၣ်ဝံၤလီၤ. တၢ်မၤဒီးမၤတသ့ယဲၢ်ဘၣ် ပှၤမၤဒီးတအဲၣ်ယဲၢ်ဘၣ် ပှၤကခးဒီးခး တခးတဘူၣ်ယဲၢ်ဘၣ် ပှၤခးဒီး တအဲၣ်ယဲၢ်ဘၣ်. နသုမၤ သုးက့ဃုပူၤန့ၣ် ယကွဲးထုးအီၣ်လံာ်တလၢာ်ဒံးဘၣ် ယကွဲးထုးအီၣ်လံာ်မ့ၢ်လၢာ်န့ၣ် နသုမၤအီၣ်မုၢ်ကျိၤဝဲၤကွာ်န့ၣ် ပှဲၤဘ့ၣ်လဲၣ် နသုကိးဟဲလီၤတရူးပှဲၤဂၤလဲၣ်န့ၣ် ယကယါနသုဖးဒိၣ်ဖးဒီန့ၣ် ကွဲးလံာ်တဝံၤဒံးဘၣ်ဟီ ယဟ့ၣ်ပျီၢ်နသုယဲန့ၣ် ဒီပုၢ်ဝဲၢ်ကိးဂၤဒဲးနီၤ ဖိထီနီၤ ပကလဲၤဒၣ်လၢဆွေမော် အဝဲ ဖါတံၢ်ဆွေမော် ယအဲၣ်ဒိးတဲနီၤ တထံၣ်ဒီး တတဲနဂ့ၢ်နကျိၤဘၣ်သီခံသီ နလဲၤလီၤတုၤလၢဘံၣ်နဲၣ်ဝဲ မၤ နဟးဖျိးသံဒ်သိး အဝဲဒၣ်မ့ၢ်တလဲၤဟးဖျိးလၢသိကျါတဂၤတဂ့ၤ နခိၣ်နနၢ်တလဲၤနီတဂၤဘၣ်, တၢ်ကရၢကရိတလဲၤနီဖုဘၣ်, နီၢ်ခ့ထွ့မ့ၢ်လီၤလၢထီၣ်ဝဲန့ၣ် နထံၣ်ဧါ, နကဘၣ်ယဲန့ၣ်လီၤ. နီၢ်ခ့ထွ့မ့ၢ်န့ၣ် အတၢ်မိၣ်တၢ်ရၤမနုၤလဲၣ် လၢကျိၣ်ဖိစ့ဖိဃိ, မ့ၢ်လီၤဒီး မၤအီၣ်ကၠီၣ်မံသွ့ဃိ, ကျီၢ်ပနၢ်သံညၣ်သံ ထံၣ်ဝဲသုနီၤ, ယတဲထီဘိဒီး တၢ်တဂ့ၤဂၤန့ၣ် မၤတဂ့ၤဒီး မၤတဂ့ၤဒီး, ပပှၤကညီဖိဘၣ်ဟီၣ်ကိးဖးဟီၣ်ခိၣ်, မဲာ်ထံဘၣ်လီၤ နသုမဲာ်တထံၣ်တၢ်ယၤ ဖါတံၢ်ဆွေမော်သ့ၣ် ဆဲးလီၤအဲၣ်သးလီၤတံၢ် လၢဘံၣ်နဲၣ်ဝဲပှၢ်, အိၣ်မၤဟါ ယတဲနဂ့ၢ်ကျိၤအသီခံသီ နတုၤလၢဘံၣ်နဲၣ်ဝဲလံ ယပျၢ်လီၤစဲးတဲာ်နၤသီခံသီဒီး ယနၢ်ဟူနထီၣ်စ့ယိၣ်လၢမဲာ်ကသး, အီ ပှၤတဲအီၤနဂ့ၢ်ကျိၤ နကနၣ်တမုာ်ဘၣ်လီၤ, ပှၤတဲအီၤနဂ့ၢ်ကျိၤ ဝဲကၠီဒုး ခံထံၣ်ထံၣ်ဒီး အဝဲဒၣ်လၢနဟးပျၢ်လီၤပှၤညီ နအီၣ်မ့ၢ်ဟးလူၤဖီၣ်ပှၤညီ, ပှၤတဲအီၤနဂ့ၢ်နကျိၤ တမ့ၢ်လၢပှၤသးဆါနၤတမ့ၢ်ဘၣ် နဟူဧါ, ပှၤတဲအီၤနဂ့ၢ်ကျိၤန့ၣ် ပှၤမုၢ်လၢ်လၢပှၤမၤသံနၤတမ့ၢ်ဘၣ် ဆွေမော်, နမၤတဘၣ်န့ၣ် ပှၤတဲနၤ, နတဘၣ်ပျၢ်လီၤပှၤညီ, နလိၣ်မၢဟးလူၤဖီၣ်ပှၤညီ, နလိၣ်မၢဟးလူၤမၤသံပှၤညီဘၣ်. ယတဲနၤ, နမၤအီၣ်မုၢ်ကျိၤဝဲၤကွာ်သုးက့ဃုဒဲးန့ၣ်, နတလိၣ်လံၣ်ပှၤညီဘၣ် အဘၢလၢလံ. နမၤအီၣ်ကၠီမံၤသွဲ နလဲၤကိးန့ၢ်တရိးသဲး, နမၤအီၣ်တၢ်ဖံးတၢ်မၤဘၣ်န့ၣ် နသၢကျဲလဲၣ်, နသၢကျဲလၢပၢချၢတဘိ, နသၢကျဲလၢ အစိုးရဝ့ၤကျဲတဘိ, စံးပှၤအံၤမုၢ်ကျိၤဝဲၤကွာ်ဒၣ်န့ၣ် တမ့ၢ်လၢနသုတၢ်နီတဂၤဘၣ်. အကဲဝဲပယီၤတၢ် ပယီၤဘၣ်သးသ့သ့လီၤ, ပယီၤဘၣ်သးမၤမၤလီၤ. ပပှၤကလုာ်အိၣ်ဖဲန့ၣ်တဖၣ်န့ၣ် မၤဘူးမးတဘူၣ်ဘၣ်, မ့ၢ်တဲဘူးနၤ နမၤသံအဖုဖုဖု, မ့ၢ်လီၤနသုတဲလၢ အီသံးမဲာ်မူခးသံလိာ်သး အန့ၣ်နပျဲၢ်ဒီးနကစၢ်လီၤ ဆွေမော် ကတဲပျးနၤ, တဲပျးယၤန့ၣ် ယကွဲးထိးအီၤလံာ်မ့ၢ်ဝံၤန့ၣ် အပၣ်ဃုာ်ဝဲဒၣ်ဒီး သုးခိၣ်တ့လ့, PC သုးခိၣ်တ့လ့တၢ်ဂ့ၢ်တၢ်ကျိၤတစဲး လၢတၢ်ဂ့ၢ်တၢ်ကျိၤခါန့ၣ် သုးခိၣ်တ့လ့ဘၣ်သံလၢနသုခိၣ်ဃိပၣ်တနီၤတၢ်လီၤ. ဖဲယသ့ၣ်ညါန့ၣ် သုးခိၣ်နၤဒါအပုၢ်ဒ့ခွါတ့လ့န့ၣ် ဆွေမော် ဆွေမော် နကူၣ်သံဝဲညီ, နမၤ နဂ့ၢ်နကျိၤတနံၤဒီးဖျါတစဲး တနံၤဖျါတစဲးလီၤနီၤ. တဝဲန့ၣ် တမ့ၢ်တဲတၢ်မ့ၢ်တၢ်တီဘၣ်, ယကပျၢ်လီၤပျးန့ၢ်နၤဒီးတၢ်ဂီၤတၢ်ဖီၣ်န့ၣ် နစံးပှၤဂ့ၢ်ကျိၤ, နတၢ်ဂီၤတၢ်ဖီၣ်ယကပျၢ်လီၤ လ့ၤဖိဒီးယကဖးဖျါထီၣ်ဒံး သုးခိၣ်တ့လ့န့ၣ် အသံလၢမတၤအဃိလဲၣ်, နဂ့ၢ်နကျိၤ နကူၣ်ကးပာ်အံၤလီၤ, လၢနၤသ့ၣ်ပာ်အံၤလီၤ, ယသ့ၣ်ညါနဂီၤစုဂီၤခီၣ်. ဘၣ်မတၤလဲၣ် သုးခိၣ်တ့လ့န့ၣ် ပှၤမၤတဂ့ၤယၤဒီး ဝဲဟးလူၤဖီၣ်ဝဲ, ပှၤအီသံးကသ့ၣ်န့ၣ်လူၤဖီၣ်ဝဲဒၣ်, ပှၤမၤအီၣ်မုၢ်ကျိၤဝဲၤကွာ်န့ၣ် အဝဲကလူၤဖီၣ်ဝဲအဃိမ့ၢ်န့ၣ် နသုသ့ၣ်ညါဆိန့ၣ် နသုဖျိးဆိလီၤ. နသု မ့ၢ်လီၤန့ၣ် လီၤလီၤနကလဲၤ နယကတဲနၤ နမၤအီၣ်မုၢ်ကျိၤဝဲၤကွာ်န့ၣ် နဟဲက့ၤကၠီၤဝဲဒၣ်လၢအစိုးရတရားဝင်လၢ နက့ၤလီၤလၢသံဖြူဇရပ် နက့ၤလီၤလၢမူဒိၣ်မီၣ်လမၠဲၣ် နက့ၤသၢလၢဝ့ၢ်တကူၣ်တဘိ, မ့ၢ်လီၤနဟဲက့ၤထီၣ်မၠၣ်ဝတံၤ နပာ်ဖဲမၠၣ်ဝတံၤန့ၣ် ဖဲပူၤဆံၣ်သူးအိၣ်တၢ်လီၢ်န့ၣ် နပာ်တနၤ တသီခံသီ, မ့ၢ်လီၤနလဲၤပာ်ကဒါလၢဆံၣ်မဲာ် နတီၢ်ဟီၣ်လၢကဘီထံပူၤ နက့ၤကၠီၤလၢ လဲၤကၠီၤလၢတရူးကီၢ်, ကျဲဝဲတဘိန့ၣ် နမၤလၢတၢ်ဘံၣ်တၢ်ဘၢကျဲန့ၣ် နလဲၤလၢပၢချၢ နက့ၤကၠီၤလၢဆံၣ်မဲာ်, မ့ၢ်လီၤနတ့ၢ်အီၤလၢကဘီထံပူၤ ပှၤတ့ၢ်အီၤကဘီထံပူၤ ပှၤက့ၤကၠီၤဝဲဒၣ်လၢတရူးကီၢ်, နဆါန့ၢ်တရူး, ကျဲတဖၣ်န့ၣ် နခိၣ်နူာ်တဖၣ်န့ၣ် တၢ်ပီၣ်မ့ၤဝါဝါ ပသ့ၣ်ညါတၢ်ယဲ, တၢ်ဂ့ၤဧါတဂ့ၤဧါ တၢ်အၢဧါတအၢဧါန့ၣ် ပအီၣ်နီၤခဲဖးဘၣ်ယဲ, ဓမ္မန့ၣ်အဓမ္မ ကုသိုလ်န့ၣ်အကုသိုလ်, နကဟဲက့ၤလံၣ်အီၣ်ပှၤကညီဖိ ခဲအံၤနလံၣ်တန့ၢ်ဘၣ်, အခဲအံၤန့ၣ် စံးဆၢမရံယၤခံ, အခဲအံၤန့ၣ် တၢ်မ့ၢ်တၢ်တီခံ, နလံၣ်အီၣ်တဘၢဘၣ်. အခါအံၤသ့ၣ် ဖါတံၢ်ဖိထီတၢ်ဂ့ၢ်သ့ၣ် နပာ်ယဲလီၤ, နၤန့ၣ်အခိၣ်ထံလီၤ ဆွေမော်. ရှဲရှဲလီၤဝဲ, ပှၤတဲအီၤနဂ့ၢ်နကျိၤတဘူၣ်ဘၣ် ယၤယကတဲ, တမ့ၢ်လၢယတဲနၤ ယသူၣ်ဟ့သးဆါနၤတမ့ၢ်ဘၣ်, ယသူၣ်တဟ့နၤဘၣ်, ယသးတဆါနၤ, ယတကူၣ်သံနၤဘၣ်, တကူၣ်ဆါနၤဘၣ်, ယမသးမးတကံၣ်ဒ်သိးနၤဘၣ်. ယၤန့ၣ်မ့ၢ်ခိၣ်နၢ်ကဖိခွါ ယတသ့လံာ်သ့လဲဘၣ်, ပှၤကညီနၤန့ၣ် နကျိၣ်နစ့အိၣ်ဒီဒူၣ်, ပှၤတဲအီၤနဂ့ၢ်နကျိၤ ကနဲသုးခိၣ်တ့လ့မးန့ၣ် နဂီၤစုဂီၤခီၣ်သ့န့ၣ်န့ၣ် ဒ်သိးဝဲဒၣ်ပတဲလီၤနဂ့ၢ်နကျိၤရဲၣ်န့ၣ် တမ့ၢ်လၢပသူၣ်ဟ့သးဟ့ ပသူၣ်က့ၣ်သးက့ၣ်နၤဘၣ်မးန့ၣ် နမၢလီၤပှၤကညီ နအီၣ်မၢနဟးလူၤဖီၣ်ပှၤ, နအီၣ်မၢဟးလူၤဖီၣ်ပှၤမ့ၢ်န့ၣ် နကမၤသံ, နထိကျိၣ်ထိစ့ နမၤသံယၤန့ၣ် နကန့ၢ်ထံကီၢ်ဧါ, နမၤသံယၤန့ၣ် နစံးဘှါယဲတဖၣ်န့ၣ် နကန့ၢ်ဧါ, နမၤသံယၤ နမါလၢနအဲၣ် နမါဖိသၣ်ပယီၤမုၣ်န့ၣ် နဆိကမိၣ်နကသံဃုာ်ဒီးဧါ, နကါအိၣ်ခိၣ် 30 40 နဟံၣ်အိၣ်မီၣ်လမၠဲၣ်န့ၣ် နသံကက့ၤပိာ်နခံဧါ, နကူနမၢလီၤပှၤကညီ နကအဲၣ်လီၤမၢဟးလူၤမၤသံမၤဆါညီ ဟးလူၤဖီၣ်ညီ နကမၢဟဲဖီၣ်ယၤ နကမၤသံယၤ, ယမ့ၢ်သံန့ၣ် ယဖိခွါအိၣ်ဒံး, ယမ့ၢ်သံန့ၣ် ယပုၢ်အိၣ်ဒံး, ယမုၢ်ဂၢ်ဖါတံၢ် ယဆွေမျိုးအိၣ်ဒီဒူၣ် သုးက့ဃု, သုးက့ဃၣ် သုးက့နွံ ယမုၢ်ဂၢ်ဖါတံၢ်အိၣ်ဒီဒူၣ် ဖီၣ်တၢ်စုကဝဲၤ တမ့ၢ်လၢပှၤဖီၣ်တၢ်စုကဝဲၤဒ်သိးနၤတဂၤသ့မ့ၢ်ဧါ, ပတမ့ၢ်တဲလၢတဲလၢအိၣ်ဃံလိာ်သး, နမ့ၢ်ယနဖီၣ်ယၤမ့ၢ်န့ၣ် နကမၤသံယၤ, နကမၤသံယၤ နကန့ၢ်ထံကီၢ်ဧါ, နမုၢ်ကျိၤဝဲၤကွာ်ဘၣ် နကန့ၢ်ဧါ, နမါန့ၣ်မးန့ၣ် ယတဲထီဘိလီၤ, နမါန့ၣ် နကစၢ်မးနအဲၣ်ဘၢ, နမါတအဲၣ်ဘၢနၤ နတဲလၢနပျဲၢ်အဲၣ်ဘၢဆိနမါ, နပျဲၢ် ဆွေမော်နီၤ, နလ့လိၤလ့ထီၣ်လ့လိၤကျဲန့ၣ် နကျဲအိၣ်ပှဲၤဘိလဲၣ် ယတဲပၠးဝံၤလံနီၤ. အလၢ NC ခိၣ်နၢ်န့ၣ် ဒိၣ်ဝဲမူထူစံဖိ ကွဲၤထူဝဲရီစၢၤ ဒ်ကွဲးတၢ်ဘျၣ်ဒီး ဖုကၠီၤနံၤဒီး ပှၤထီၣ်တၢ်အိၣ်ဖှိၣ်ဒီး တဲလီၤဝဲလံလၢအီၣ်မၢခးပယီၤဒီး မ့ၢ်ဧါ, ခးပယီၤန့ၢ်လံဒီးမ့ၢ်ဧါ. ပှၤဒိၣ်န့ၢ်နၤမးန့ၣ် တၢ်ကတိၤလီၤလံန့ၣ်, တၢ်တနံၤညါနမၢလီၤလၢ ဖါတံၢ်ဖိထီတဂၤလဲၤလီၤပှီၤကၠိန့ၣ်, ပယီၤလၢလ့နီၢ်တဝီန့ၣ် သုးက့ဃုန့ၣ် နတၢ်ရဲၣ်တၢ်ကျဲၤလီၤ. ဖါတံၢ်ရွှေမော်, နတလၢဟးကူၣ်သံယၤကူၣ်ဆါယၤဘၣ်, မုၢ်တနံၤန့ၣ် ယၤန့ၣ် ယကဘၣ်သံလီၤ. တၢ်လၢထိၣ်န့ၣ်ယူၤနၤတၢ်ဖးဖီန့ၣ် အဃံလီၤတဲာ်ဟီၣ်ခိၣ်ချၢလီၤ. နၤသ့ၣ်န့ၣ် နဃံကဘၣ်အိၣ်ဟီၣ်ခိၣ်ချၢလီၤ. ယၤသ့ၣ်ယဃံကဘၣ်အိၣ်ဟီၣ်ခိၣ်ချၢလီၤ. ပှၤမ့ၢ်ကုၢ်ယၤန့ၣ် ယဃံကအိၣ်လၢဟီၣ်ခိၣ်ချၢဒံး, ပှၤမ့ၢ်ခူၣ်ဘၢယၤ ယဃံကအိၣ်လၢဟီၣ်ခိၣ်ဖီလာ်ဒံး. ကအိၣ်ဟီၣ်ခိၣ်ဖီလာ်ဒီးမ့ၣ်အူဖီခိၣ်လီၤ ပဝဲဒၣ်ရဲၣ်, နၤသ့ၣ်န့ၣ် ကအိၣ်ကဲန့ၣ်လီၤ. ပှၤတဲနၤ တမ့ၢ်သုးပှၤသူၣ်ဟ့သူၣ်က့ၣ်သးဆါနၤဘၣ်, သုးက့ဃုပူၤဖိဒံဖိသၣ်ကမျၢၢ်န့ၣ် ဒီဒူၣ်တဲနၤတဘူၣ်ဘၣ်, ဒီဒူၣ်မၤနၤတဘူၣ်ဘၣ်, နတလိၣ်ဆိကမိၣ်ဘၣ်. ဖိသၣ်သုးက့ဃုန့ၣ် တဲတဂ့ၤ သုးက့ကိးဘ့ၣ်ဒီးကမျၢၢ်ကိးဂၤဒဲး တဘၣ်သးနၤနီတဂၤဘၣ်. ပှၤတဲနၤန့ၣ် ပှၤတဲနၤ ပှၤမုၢ်လၢ်လၢနမၤတၢ်ကမၣ်န့ၣ် က့ၤပျ့ၢ်ဘၣ်ထီၣ်က့ၤ, တၢ်လၢခိၣ်နၢ်န့ၣ် ပှၤကညီန့ၣ် မၤတၢ်ကမၣ်အိၣ်ကိးဂၤဒဲးလီၤ, အဘၣ်တအိၣ်နီတဂၤဘၣ်. ရွှေမော်, ဖါတံၢ်ဖိထီတၢ်ဂ့ၢ်ဝံၤလံ ပကလဲၤဒၣ်လၢယၤနဲၣ်, ပှၤကညီလၢအိၣ်သုးက့ဃု ဖယါသိစူၤ, ယခ့ပျီဘၣ်တၢ်တတ့ၢ်, 2021 လါ 11 ဘ့ၣ် 11 သီတနံၤန့ၣ်, မ့ၢ်ဝဲဒၣ်လၢ 17 သီတနံၤန့ၣ် ပှၤကထီလဲအီၣ်ခိၣ်နၢ် ပှၤကယွၤအီၣ်ခိၣ်နၢ်န့ၣ်, မ့ၢ်ဘၣ်ဆၣ်လၢယၤနဲၣ်တဂၤန့ၣ် လိဝးနသုတဘၣ်ထၢထီၣ်သုးတဂ့ၤ, လိဝးနသုတဘၣ်ဟ့ၣ်လီၤအလီၢ်အလၤတဂ့ၤ, ယဟ့ၣ်ပျီဘၣ်သုဝံၤလံ. အက့ၤထီလဲထီၣ်သုးရ့ၣ် 27 န့ၣ် မ့ၢ်ဝဲဒၣ်လၢ စီၤဟဲဘှ့ၣ်ထူသံဘျီန့ၣ် အိၣ်ဝဲဒၣ်သုးရ့ၣ် 18 တဘူၣ်လၢၤဘၣ်အခိၣ်ဃိ, ကိးသးဝဲအဂ့ၢ်အကျိၤကဖျါထီၣ်အါအခိၣ်ဃိ, ကိးသးဝဲဒၣ် အတၢ်ဘံၣ်တၢ်ဘၢမၤဝဲလံၣ်ဝဲလီဝဲ ကမျၢၢ်တန့ၢ်ဒီး ဒ်ဝဲတန့ၢ်အီၤန့ၣ် ရွှေမော်လဲၤထီလဲန့ၢ်အီၤ အသုးရ့ၣ် 27. တၢ်လၢသုးက့ဃုန့ၣ် သုးရ့ၣ်အိၣ်ဃု, ဃုရ့ၣ်, KNDO, သုးရ့ၣ် 16, သုးရ့ၣ် 17, သုးရ့ၣ် 18, သုးရ့ၣ် 102, သုးရ့ၣ်ဃု, ဝဲဒၣ်တၢ်ဘံၣ်တၢ်ဘၢသုး, သုးရ့ၣ်ဃုန့ၣ် မ့ၢ်ဝဲဒၣ်သုးခိၣ်နၤဒါ, ယကကိးပျးနၤ, ရွှေမော်, ယၤန့ၣ်, ကမျၢၢ်ကိးဂၤဒဲး, သုးရ့ၣ် 16 န့ၣ် ပိာ်ရွှေဝင်း, သုးရ့ၣ် 18 န့ၣ် ဖုဖါခီ, သုးရ့ၣ် 17 ဝဲ, သုးရ့ၣ် 17 န့ၣ် ဖုဖါခီနီၤ, သုးရ့ၣ် 18 ကိၣ်တံ, အဝဲကဲဒၣ်လၢယကိးအမံၤန့ၣ် တမ့ၢ်လၢယသူၣ်ဟ့သးဆါဘၣ်နီၤ, မ့ၢ်ဝဲဒၣ်ခိၣ်နၢ်လၢစဲးနီၣ် ခိၣ်နၢ်လၢဂ့ၤဝါလဲၤလဲၤလီၤနီၤ, မ့ၢ်လီၤန့ၣ် တၢ်ဘံၣ်တၢ်ဘၢသုး ရီဘၢၣ် မ့ၢ်လီၤ 102 တန့ၢ်မံၤဘၣ်နီၤ, သုးရ့ၣ် 102, ပှၤယဲၢ်ဂၤန့ၣ် နသုထၢဘၣ်တကမၣ်ဘၣ် ခးပယီၤဒူဒူတဲာ်တဲာ်ဖျုးဖျုးလီၤ, ဝဲတဂၤယၤတၢ်ထံၣ်ယၤတဂၤ တၢ်ထၢယၤတဂၤ, ဆိကမိၣ်နသုကဘၣ်သ့ၣ်ညါဝဲ သုးရ့ၣ်န့ၣ်အိၣ်ဃုရ့ၣ်လီၤ. စးလၢစီၤအဲၣ်ဘှ့ၣ်ထူသံမး, ရွှေမော်န့ၣ် အိၣ်ဝဲဖဲန့ၣ်တဘူၣ်ဘၣ်န့ၣ် ရွှေမော်န့ၣ် ထီလဲန့ၢ်အီၤသုးရ့ၣ်, လၢစယ့ပူၤန့ၣ် ကနဲသုးရ့ၣ် 102 မးဟးဂီၤတဘျီန့ၣ် ပှၤက့ၤပျ့ၢ်ဂ့ၤထီၣ်ဝဲဒၣ်လီၤ. သုးရ့ၣ်အိၣ်ဃုရ့ၣ်လီၤ. လၢတၢ်မၤနီၣ်မၤဃါပူၤန့ၣ် လၢ KNU တၢ်သိၣ်တၢ်သီန့ၣ် အိၣ်ဖဲန့ၣ်လီၤ. မ့ၢ်ဘၣ်ဆၣ်လၢသုးရ့ၣ် 27 န့ၣ် လၢလ့ၤပူၤမးတၢ်မၤနီၣ်မၤဃါတအိၣ်ဘၣ်. ရွှေမော်တဂၤတၢ်ဘၣ်သး ရွှေမော်တဂၤမၤန့ၢ်အီၤတၢ်လီၤ. ယအဲၣ်ဒိးတဲဒၣ်လၢဖယါသိစူၤအခါန့ၣ် ရွှေမော်ဟးလူၤစံယိန့ၢ်ပှၤညီ, အလဲၤစံယိန့ၢ်ပှၤကၠိဖိ, အလဲၤလၢသီခါဘျဲၣ်, အလဲၤလၢတဝီသးပှၢ်အိၣ်ကမၤမုၢ်ကျိၤဝဲၤကွာ်ယဲန့ၣ် အတၢ်လီၢ်တၢ်ကျဲယတ့ၢ်ပၠးနသု, တဝီခိၣ်ထီၣ်လဲၤဆီလီၤက့ၤ, လဲၤဆီလီၤအီၣ်, နပၢ်ခိၣ်သၣ်ဃံဧါ, ကလီကလီ တဲဘၣ်လၢအပၢ်နီၤ နလဲၤဆီလီၤအီၣ်မနုၤလီၤ, ကမျၢၢ်လ့လိာ်ထီၣ်လ့လိာ်ကျဲဖဲတဝီခိၣ်ထီၣ်လဲၤဆီလီၤက့ၤ, နလဲၤမၤမနုၤလီၤ. လၢနလဲၤမၤအီၣ်မုၢ်ကျိၤဝဲၤကွာ် ရွှေမော် ယၤန့ၣ်, နလဲၤကိးန့ၢ်တရူး နဟဲက့ၤမၤအီၣ်မုၢ်ကျိၤဝဲၤကွာ်သုးက့ဃု, နက့ၤသၢလီၤတၢ်လီၢ်တၢ်ကျဲ နလဲၤသၢလၢပၢချၢ, မ့ၢ်လီၤနဟဲက့ၤကၠီၤမၠၣ်ဝတံၤ, မၠၣ်ဝတံၤလဲၤပာ်ဝဲဒၣ်လၢ မ့ၢ်လၢ ဆံၣ်မဲာ် နက့ၤကၠီၤလၢတရူးကီၢ်, နလဲၤကိးန့ၢ်တရူး, အမ့ၢ်တ့ၢ်အမ့ၢ်န့ၢ် ယကကိးပၠးန့ၣ် ခဲမုၢ်ဂီၤ အမ့ၢ်တ့ၢ်မ့ၢ်န့ၢ်မ့ၢ်သိ တၢ်လီၢ်တၢ်ကျဲမံၤန့ၣ်, ယၤန့ၣ် နဖိနမါအိၣ်ဟူလဲၣ်, နဟဲထီၣ်ဟူသးလွံၢ်တလီၢ်, နမၤထဲဖးလၢဃိးခံဃိး, နမၤမ့ၢ်ထံဆးယဲၢ်ယၤန့ၣ်, ခံထံၣ်တထံၣ်ဒီးန့ၣ်, နဟးလူၤစံယိန့ၢ်ကမျၢၢ်အခါ နဟးဟ့ၣ်လီၤထိကျိၣ်ထိစ့ တမ့ၢ်လၢယဘၣ်သးတဲလီၤဖး, ယဘၣ်သးတဲအီၣ်ခိၣ်နၢ်ဂ့ၢ်ကျိၤ တမ့ၢ်ယတဲလီၤဖးမ့ၢ်ဘၣ်နီၤ, ယတဲတၢ်မ့ၢ်တၢ်တီလီၤ. ဖိဒံဖိသၣ်လၢကဲအပျဲၢ်ဝဲန့ၣ် ကၠီၣ်မဲာ်ကၠီၣ်နါ, တလိၣ်ကနၣ်တၢ်ကတိၤတဂ့ၤ. နသုမ့ၢ်ကနၣ်တၢ်ကတိၤ နသုကမၤလီၤဝဲန့ၣ်ဒုး ရှဲရှဲလီၤ. အဝဲအခါအါထီၣ်ဒီး ဖါတံၢ်ဖိထီတဂၤ, ယၤန့ၣ်န့ၣ် အခါအံၤန့ၣ် အဆဲးလီၤအဲၣ်သး ကမျၢၢ်ဒဲးနီၤ အဟးသ့ကမျၢၢ်ဟီၣ်ခိၣ်ကပ့ၤ, ယအဲၣ်ဒိးတဲကမျၢၢ်သုးက့ဃု ဖဲဟးသိၣ်ဆူၣ်န့ၣ် နသု အခါအံၤမးန့ၣ် ဒ်သိးလၢပဝဲလၢသုးက့နွံတကပၤန့ၣ် အဟးဃ့ဝဲဟီၣ်ခိၣ်လီၢ်န့ၣ် ဝဲကမျၢၢ်န့ၣ် မဲာ်ထံဘၣ်လီၤဝဲ မဲာ်ထံဟီၣ်ကိးဖး မ့ၢ်ဝံၤဘျီန့ၣ် အခါလဲၤဆဲးလီၤအဲၣ်သးဖဲဟးသိၣ်ဆူၣ် နဆိကမိၣ်နဂ့ၢ်နကျိၤန့ၣ် နကဟးလံၣ်အီၣ်လီအီၣ်ညီကဘၣ်, မ့ၢ်လၢပှၤတဝီဖိဘၣ် နမ့ၢ်တကျၢၤဘၣ်ဒီး နသုမ့ၢ်တ့ၢ်ကမၣ်စၢၤမးဒီး နသုမ့ၢ်တ့ၢ်ကမၣ်လၢယၤန့ၣ်ဒီး နသုမဲာ်ထံကဘၣ်လီၤ ကဘၣ်သံကဘၣ်ဆါအါဆူညါ သုဟီၣ်ခိၣ်လီၢ်ကပ့ၤလီၢ်ကလၢာ်အါဆူညါဒီးဃီနီၤ, တဲပျီၢ်သု ဟ့ၣ်ပျီၢ်သု ရှဲရှဲလီၤဝဲန့ၣ် ယတမ့ၢ်တဲတၢ်မ့ၢ်တၢ်တီဘၣ် ယကိၢ်န့ၣ် ကမျၢၢ်ဂီၢ်န့ၣ် ယဟဲတဲန့ၣ်ကမျၢၢ်, တမ့ၢ်လၢယသူၣ်ဟ့သးဆ့သူၣ်က့ၣ်သးက့ၣ်နသုနီတဂၤဘၣ်. သုးက့ဃုမ့ၢ်န့ၣ် ယတၢထီဘိလီၤ ပှၤမၤလီၤဖးတၢ်န့ၣ် အိၣ်ဝဲဒၣ်စၢၤမီၤဒီးယၤန့ၣ် ပှၤလံၣ်အီၣ်တၢ်လီတၢ် ပှၤသူၣ်က့ၣ်သးက့ၣ် အမၤအီၣ်တၢ်ဒ်သိး အကစၢ်ဂီၢ်လီၤ မၤဒ်သိးတဲာ်တီၤ ဒုၣ်ဒါဂံၢ်ဘါစၢ်ထံၣ်ပှဲၤမဲာ်, ဒုၣ်ဒါမၤတဘၣ်ထံၣ်ပှဲၤမဲာ်, ဒုၣ်ဒါမၤသံအဆူၣ်မဲာ်ကဲၤမဲာ် ဒုၣ်ဒါန့ၣ် ထံၣ်ပှဲၤမဲာ်လၢမၤဒုၣ်ဒါတၢ်မၤ, ကမျၢၢ်သုးက့ဃု, ကမျၢၢ်ကိးဒံကိးဂၤဒဲး, ဖၠါသိၣ်စူၤ, တၢ်ဖှီၣ်တၢ်စုကဝဲၤကိးဖုဒဲး, ယၤန့ၣ်လိဝဲသုတဘၣ်တ့ၢ်အခိၣ်နီၣ် ဟ့ၣ်ပျီဝဲသုလံ, သုးရ့ၣ် 27 သ့ၣ်, တမ့ၢ်လၢ တၢ်မၤနီၣ်မၤဃါတအိၣ်ဘၣ်. မၤမ့ၢ်ထံဆးယဲၢ် ဆွ့ၣ်မီၤယၤန့ၣ် ဖုဝဲဒၣ်ဖါတံၢ်ဖိထီနီၤ, ဖါတံၢ်ဖိထီန့ၣ် တဲတဂ့ၤ, ဆွ့ၣ်မီၤန့ၣ်လၢပှၤကျါန့ၣ် အၢကတၢၢ်လီၤခါအံၤ, အက့ၣ်ကတၢၢ်လီၤ. မ့ၢ်ကဘၣ်စးဒါပၠးနၤဒ်သိး မ့ၢ်အီၤလဲၤဒ်မ့ၢ်ဝဲလဲၣ်နၤ အဝဲဒၣ်ဆွ့ၣ်မီၤ, ပကဘၣ်လဲၤန့ၢ်နၤလၢ ကီၢ်ချၢ ဝဲဒၣ်လၢကီၢ်ချၢသးယိ, အမဲရကၤသးယိ, တရိးသးယိ, စ့ၣ်ကပူၤသးယိ, မလ့ၡါသးယိ, မ့ၢ်လီၤကဘၣ်လဲၤလၢယူၤကီၢ်သးယိ, ပကဘၣ်လဲၤထီၣ်ဒီးနဂီၤနဂၤ မ့ၢ်လီၤ နတၢ်ဂီၤပကဒါလီၤလၢ အံသးပူၤပကွံာ်ခံဒဲး ပကဘၣ်မၤနတၢ်ဂီၤတၢ်ဖီၣ်ယဲန့ၣ် ဘၣ်စးဒါပၠးနၤကန့ၣ် ခွါဆွ့ၣ်မီၤ, မၤတဂ့ၤ. အခါအံၤ ပှၤကညီသွံၣ် ခုဒၣ်ဝဲဒၣ် ပြူအီၣ်ခါလီၤနီၤ. တၢ်လၢပှၤသွံၣ်ပှံၢ်အီၤန့ၣ် တၢ်လၢမီၤကျီၢ်ဆံၣ်သၣ်ဃ့ကဘုၣ်အီၤန့ၣ် အမ့ၢ်ဆံၣ်တပှၢ်တၢၢ်န့ၣ် နအီၣ်ဝဲတမၤကျဲယဲၢ်ဘၣ်. အခါန့ၣ် အါထီၣ်ဝဲသၢဂၤလံနီၤ. တနံၤညါ ဖါတံၢ်ဖိထီလဲၤပိာ်ကၠိန့ၣ်နီၤ ယတဲထီဘိလီၤ. အခါ NC အခိၣ်နၢ်ဝဲဒၣ် မူထူစ့ဘိ နကွဲးထူ တၢ်ဒိၣ်မူ ရီကၠၢၤသဲးနီၤ ဟ့ၣ်လီၤတၢ်ကလုၢ်ဝံၤလံ ခးပယီၤန့ၢ်လၢာ်လံ. ခးတခီ, ခိၣ်နၢ်တၢ်ကလုၢ်လီၤလံ ခးတခီ. ပှၤကညီလၢမ့ၢ်လဲၤပိာ်ဒုၣ်ဒါခံန့ၣ် မၤဒ်သိးမ့ၢ်ဧါ BGF လဲၤပာ်ပယီၤခံဝဲခးမုၢ် BGF BGF ပျီ ကျိခိၣ်မ့ၢ်လိၤနသုန့ၣ် အမ့ၢ်ပိာ်ဒုၣ်ဒါခံန့ၣ် နမၤပှၤကညီတၢ်မၤန့ၣ် ယါခဲလၢာ်ဝံၤလီၤ ရှဲရှဲန့ၣ်ဝံၤလီၤ. တမ့ၢ်လၢပသူၣ်က့ၣ်သးက့ၣ်သူၣ်ဆါသးဆါမးတမ့ၢ်ဒီး မ့ၢ်ဧါ. တၢ်မၤမၤမ့ၢ်တသ့ဧါန့ၣ်မၤတဂ့ၤ အိၣ်ဘှံး ပမၤတမ့ၢ်လၢ ပမၤပကစၢ်ဂီၢ်တမ့ၢ်ဘၣ်. ပမၤန့ၣ်ထံကီၢ်ကိးဘ့ၣ်ဒဲး ကမျၢၢ်ကလုာ်ဒူၣ်အါဂၤအဂီၢ် ပှၤကညီအါဂၤအဂီၢ် ပှၤမ့ၢ်န့ၢ်ထံကီၢ်တၢ်တဘျ့နဆိန့ၣ် ပှၤကူၣ်သံကူၣ်ဆါနသုဧါ စ့ၢ်မီၤ ပှၤတမၤသံမၤဆါနသုဘၣ်. နသူၣ်အိၣ်ခုၣ်ကဘၣ်ဝဲယဲလီၤ နသူၣ်ဟံၣ်သူၣ်ဃီပှၤကသ့နတၢ် ပတသ့နတၢ်ဘၣ်. ယၤနၤဒီးဖါတံၢ်ဖိထီဒီး နသုဟီၣ်ခိၣ်ကပ့ၤပှၤတသ့နသုတၢ်ဘၣ်. ပတသ့နသုတၢ်ဘၣ် ပတဘၣ်သးနသုတၢ်ဘၣ်. ပန့ၢ်ပထံကီၢ်တၢ်တဘျ့န့ၣ်ဝံၤလီၤ. ပထံပကီၢ်မ့ၢ်အိၣ် ပတၢ်တဘျ့မ့ၢ်အိၣ်န့ၣ်ဝံၤလီၤ. ရှဲရှဲလီၤ. နမၤမ့ၢ်ဂ့ၤန့ၣ် နသးပှၢ်န့ၣ် နအိၣ်ဆူၣ်တချ့အီၤန့ၣ် ပှၤကဆီၣ်ထွဲကမျၢၢ်ဒီး ကဆီၣ်ထွဲမၤစၢၤ ကသံၣ်ပှ့ၤကပၢ်ပှ့ၤဒီဒူၣ် တၢ်အီၣ်တၢ်အီပှ့ၤ တၢ်နုၢ်ထံပှ့ၤ ပှၤကဆီၣ်ထွဲမၤစၢၤနၤဒီဒူၣ်. ယၤနၤဒီး ဆွ့ၣ်မီၤဒီး ဖါတံၢ်ဖိထီဒီး နမ့ၢ်ဆၢထၢၣ်ကမျၢၢ်ကျါဒူဒူတဲာ်တဲာ်ဖျုးဖျုးန့ၣ် အခါအံၤန့ၣ် အါလၢကမျၢၢ်န့ၣ် တဘၣ်သးနီတဂၤဘၣ်သုးက့ဃု. ပှၤသုးဖိလၢယဟးတဲအါဘၣ်န့ၣ် ပှၤသုးဖိပှၤကမျၢၢ်ဘၣ်န့ၣ် နီတဂၤဘၣ်တစဲးနၤဘၣ်သုးက့ဃုပူၤန့ၣ် သုးက့ဃုတဘ့ၣ်မးတကးဘၣ်. ပှၤကလုာ်ဒူၣ်အါဂၤတစဲးဆွ့ၣ်မီၤဘၣ်. ယၤန့ၣ် အခါန့ၣ် ယၤန့ၣ်န့ၣ် ယလဲၤလံၣ်လဲၤလီဝဲ ဖဲအသိၣ်ဆူၣ်နီၤ လဲၤအိၣ်ဝဲဒၣ်လၢန့ၣ်ခါလၢမဲာ်ကသး လဲၤအိၣ်ဝဲဒၣ်လၢမဲာ်ကသးခီက့ၤ လၢညါန့ၣ် ဝဲအိၣ်ဝဲဒၣ်လၢ လ့က့ၢ်ကီး ဝဲအိၣ်ဝဲဒၣ်လၢ သုးက့နွံဘၢၣ်စၢၤဒီးသုးက့ဃုဘၢၣ်စၢၤ ဝဲအိၣ်ထီၣ်အိၣ်လီၤတၢ်တပၤန့ၣ် အခါန့ၣ် ပှၤသ့ၣ်ညါအဂ့ၢ်ကျိၤအိၣ်န့ၣ် ဝဲလဲၤတဘူၣ် ဝဲအိၣ်တဘူၣ်ဘၣ် ဝဲက့ၤအိၣ်ဒၣ်လၢန့ၣ် ဆွ့ၣ်မီၤထီတလဲအလီၢ်. နသုကဆိကမိၣ်ဝဲဒၣ် စီၤဟဲဘှ့ၣ်ထူတၢ်ဂ့ၢ်န့ၣ် စ့လံဧါ, တစ့ဒံးဘၣ်နီၤ. အခါန့ၣ် ပြဿနာထီၣ်ထီဘိလီၤ. ဆွ့ၣ်မီၤဒီးယၤနၤဒီး အယံၤခါဟဲအါလၢဖါတံၢ်ဖိထီတဂၤဒီး အဝဲဒၣ် ဆက်ဆံရေးရုံး အိၣ်ဒၣ်ဃိၣ်သၢဖျၢၣ်ကပၤ